မ့မ့ၢ်လၢယဲဒၣ်ယကစၢ်တဂၤအဂီၢ်န့ၣ်ဒုး ယဟ့ၣ်ဂံၢ်ဟ့ၣ်ဘါအသုဝဲသ့ၣ်တဖၣ်န့ၣ် မျးကယၤပှဲၤပှဲၤလီၤ. ဘၣ်မနုၤအဃိသတးလဲၣ် ပတနၢ်ဟူကလုာ်ဒူၣ်နီတဖုဘၣ်ခဲခါအံၤန့ၣ်, နီတဖုဘၣ်လၢဟိးထီၣ်ဟိးထီၣ်ပကလဲၤစဲးဃီၤ နေပြည်တော် လီၤ. တအိၣ်နီတဖုဘၣ်, အိၣ်ဒၣ် KA ကရံၣ်နံၤ, ပှၤနီၢ်ဆံးကတၢၢ်လၢကလုာ်ဒူၣ်ခဲလၢာ်အကျါတဖုအံၤန့ၣ်လီၤ. မ့ၢ်တဲလိၤလိၤ, ပှၤနီၢ်ဆံးဘၣ်ဆၣ်သနာ်က့ဒီးမၤတၢ်အဒိၣ်, ခိၣ်နူာ်ဆံးဘၣ်ဆၣ်သနာ်က့ဒီးဆိကမိၣ်တၢ်လၢအဒိၣ်, အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ကရံၣ်နံၤအသုးန့ၣ်လီၤ. ကဲ, အဃိသတးဒီးန့ၣ် ပှၤလၢအိၣ်လၢကရံၣ်နံၤကီၢ်, သုမ့မ့ၢ်ကရံၣ်နံၤအသွံၣ်အထံသ့ၣ်တဖၣ်န့ၣ် သုဘၣ်ပာ်ကဖၢလၢသုသးလၢသုသုးမုၢ်သံၣ်ဘိသ့ၣ်တဖၣ်အိၣ်ဒီးတၢ်ဂုာ်ကျဲးစၢးအဲၣ်ဘၣ်ထံအဲၣ်ဘၣ်ကီၢ်, ထဲထဲအံၤညါန့ၣ် သုကဘၣ်ဟ့ၣ်ဂံၢ်ဘါအီၤမျးကယၤပှဲၤပှဲၤလီၤ. သုကျိၣ်သုစ့မ့ၢ်အိၣ်န့ၣ် ဆိကမိၣ်သးမၤစၢၤတခီ မၤဘူၣ်တခီ တမ့ၢ်တၢ်လၢအကမၣ်ဘၣ်. အဝဲအံၤန့ၣ် မ့ၢ်ဝဲဒၣ် သုသုးမုၢ်သံၣ်ဘိ လၢအိၣ်ဒီးတၢ်သူၣ်ဆူၣ်သးဂဲၤ လၢကမၤန့ၢ်က့ၤထံကမၤန့ၢ်က့ၤကီၢ်သပှၢ်ကတၢၢ်န့ၣ်လီၤ. အဝဲ ဟါလၢအဂ့ၤ ဒီပုၢ်ဒီဝဲၢ် ပှၤလၢကွၢ်ယတၢ်ကစီၣ်သ့ၣ်တဖၣ်တဘျီကဒီးနီၤ, ဒီပုၢ်ဒီဝဲၢ်သ့ၣ်တဂီၤညါအံၤ အဝဲကဲဝဲဒၣ်တၢ်ကစီၣ်ခံခါတခါ, ဒီးတၢ်ကစီၣ်တခါအံၤန့ၣ် ကွဲးဃာ်ဝဲဒၣ်တထီဘၣ် ဖုၣ်ကိာ်ဖိလီၤ. ယဟံးန့ၢ်ဝဲဒၣ်လၢ နဲအီနၢ် အတၢ်ကစီၣ်, ဒီးတၢ်ကစီၣ်တခါအံၤန့ၣ် အဝဲဒၣ် နဲအီနၢ် ကွဲးလီၤဝဲဒၣ်က့ၤ ဝံၤဘျီန့ၣ်ဒီး Thai PBS နီၤ သနာ်က့အဝဲကွဲးလီၤဝဲဒၣ်စ့ၢ်ကီးန့ၣ်လီၤ. တၢ်ကစီၣ်တခါအံၤန့ၣ်နီၤ ယဟံးန့ၢ်ဝဲဒၣ်လၢ နဲအီနၢ် န့ၣ် အတၢ်ကစီၣ်ခိၣ်တီန့ၣ် အဝဲကွဲးဝဲဒၣ်လၢယိၤကျိာ်, တဲဝဲဒၣ်လၢ กองกำลังกะเหรี่ยง Karenni แก้เกม ส่งกำลังเข้าประชิดเมืองเนปิดอว์ အဝဲန့ၣ် တဲဝဲဒၣ် ကရံၣ်နံၤသုးန့ၣ် အဝဲဒၣ်ဂဲၤခိၣ်ခံကဒါက့ၤပယီၤသုး ခဲခါအံၤ တဲဝဲဒၣ် ကရံၣ်နံၤသ့ၣ်တဖၣ်န့ၣ် ဆှၢနုာ်ဃီၤဝဲဒၣ်အသုးဆူ နေပြည်တော် အဝ့ၢ်န့ၣ်လီၤ. အခီပညီန့ၣ် မ့ၢ်တတုၤ နေပြည်တော် အဝ့ၢ်ဘၣ် ဘၣ်ဆၣ်သနာ်က့ဒီး လဲၤဘူးထီၣ်ဝဲဒၣ်ဒီး နေပြည်တော် န့ၣ်လီၤ. အဝဲန့ၣ် မ့ၢ်ဝဲဒၣ်တၢ်ကစီၣ်ခိၣ်တီ ယိၤတဲဝဲ แก้เกม တၢ်လၢ แก้เกม န့ၣ် အခီပညီ ကဲ နမၤယၤကကအံၤန့ၣ် ဒ်သိးဒီး အဝဲဒၣ် ပကတဲဒ်လဲၣ် အကဲတၢ် ဖီၣ်တရံးလီၤကဒါက့ၤသး နမၤယၤကကအံၤ OK ယကမၤကဒါက့ၤနၤကကအံၤ ကကန့ၣ်မး, အခီပညီန့ၣ်ဒီး ကရံၣ်နံၤန့ၣ် အဝဲဒၣ် ဃဲၣ်လီၤဘှါရှဲက့ၤဝဲဒၣ် game လၢပယီၤဂဲၤဆိအီၤ, အဝဲဂဲၤခိၣ်ခံကဒါက့ၤဝဲ လၢတၢ်ဆှၢဃီၤဝဲဒၣ်သုးဆူ နေပြည်တော် န့ၣ်လီၤ. တၢ်ကစီၣ်န့ၣ် နဲအီနၢ် ကွဲးလီၤဝဲဒၣ်ဖဲတနံၤညါအံၤလီၤ. ဖဲ 8 6 2024 ဖဲဂီၤခီ 9 နၣ်ရံၣ် 5 ပနံးဖဲအပူၤကွံာ်န့ၣ်လီၤ. ကဲ အဝဲမ့ၢ်ဝဲဒၣ်တၢ်ကစီၣ်ခိၣ်တီ, တၢ်ကစီၣ်ခိၣ်တီဖီလာ်န့ၣ် အဝဲတဲဝဲဒၣ်ဒ်အံၤ, KNDF အဝဲဒၣ်ကရံၣ်နံၤအတၢ်ဒီသဒၢ အသုးန့ၣ် တဲဝဲဒၣ်ဆှၢဃီၤဝဲဒၣ်အသုး သုးက့န့ၣ် သၢဘ့ၣ်ညါ ယိၤကိးဝဲဒၣ်လၢ กำลังพล အဝံသးစူၤ ကမ့ၢ်လၢ ကမ့ၢ်သုးရ့ၣ်လီၤသၢ, ဆှၢဃီၤဝဲဒၣ်အသုးရ့ၣ်န့ၣ် သၢရ့ၣ် လဲၤဝဲဒၣ်ဆူ နေပြည်တော် တဲဝဲဒၣ်လဲၤဘူးဘူးထီၣ်ဝဲဒၣ်ဒီး နေပြည်တော် လီၤ. ဘၣ်မနုၤအဃိသတးလဲၣ်န့ၣ် တဲဝဲဒၣ်လၢအပူၤကွံာ်န့ၣ် ပယီၤသုးသ့ၣ်တဖၣ်န့ၣ် ဆှၢဃီၤဝဲဒၣ် အသုး ဝံၤဘျီန့ၣ်ဒီး ဟဲတိဖျိဝဲဒၣ်ကရံၣ်နံၤသုးပာ်ဖှိၣ်သ့ၣ်တဖၣ်န့ၣ် အတၢ်ဒီသဒၢအလီၢ် လဲၤဝဲနုာ်ဝဲဒၣ်ဘူးကတုၤလၢလွဲၢ်ကီၢ်တခီ ဖဲအပူၤကွံာ်န့ၣ် အဃိသတးဒီးန့ၣ် ကဲ ကရံၣ်နံၤတဲဝဲဒၣ် နမၤဆိယၤဒ်န့ၣ် နဟဲတိဖျိယၤဝံၤလံ နဟဲဘူးကတုၤလၢလွဲၢ်ကီၢ် လၢကရံၣ်နံၤအဝ့ၢ်ခိၣ်ဃီ ခဲခါအံၤန့ၣ် ဒ်သိးဒီးနဟဲတိဘူးကတုၤလၢကရံၣ်နံၤအဝ့ၢ်ခိၣ်အသိးန့ၣ် ယဲဒၣ်သနာ်က့ ယကလဲၤတိစ့ၢ်ကီးန နေပြည်တော် န့ၣ်လီၤ. အဝဲန့ၣ် ကဲဝဲဒၣ်တၢ်ကဲတၢ်ဖီၣ်တရံးလိာ်သး game လၢခံကပၤလၢအဘၢၣ်စၢၤန့ၣ်လီၤ. ကဲ တၢ်ကစီၣ်န့ၣ် ကွဲးကဒီးဝဲဒၣ်ဒ်အံၤ, တဲဝဲဒၣ် ဖဲ 8 6 2024 ခီပညီဖဲတၢ်တနံၤညါအံၤန့ၣ် လၢကရံၣ်နံၤအခိၣ်အနၢ်ပှၤဘၣ်မူဘၣ်ဒါသ့ၣ်တဖၣ်န့ၣ်ဒီး အသုဝဲပာ်ဖျါထီၣ်ဝဲဒၣ်ဒ်အံၤ တဲဝဲဒၣ်ခဲခါအံၤ ကရံၣ်နံၤအသုးဒ်အမ့ၢ်ဝဲဒၣ် KA မ့ၢ်ဂ့ၤ KNDF သ့ၣ်တဖၣ်မ့ၢ်ဂ့ၤ ခဲလၢာ်န့ၣ် ပှၤနီၣ်ဂံၢ်ကအိၣ်ဝဲဒၣ်အဂၤ 300 ဃၣ်ဃၣ် ဟဲဝဲဒၣ်လၢသုးရ့ၣ် 22, 23 ဒီး 24 သုးရ့ၣ်သၢရ့ၣ် လၢအမ့ၢ်ဝဲဒၣ်ကရံၣ်နံၤအသုးအံၤန့ၣ် ဘၣ်တၢ်ဆှၢနုာ်ဃီၤအသုဝဲသ့ၣ်တဖၣ် လဲၤဘူးဝဲဒၣ်ဒီး နေပြည်တော် အဝ့ၢ် ဒ်သိးဒီးကစးထီၣ်ဟူးဂဲၤဝဲဒၣ်လၢဒုးယၤတကပၤန့ၣ်လီၤ. ဒီးအတၢ်လဲၤဆူ နေပြည်တော် အဝ့ၢ်ဃၢၤတလဲၤလဲၤတဘျီညါအံၤန့ၣ် တၢ်ကစီၣ်ကွဲးဝဲဒၣ်လၢကရံၣ်နံၤသ့ၣ်တဖၣ်န့ၣ် သူဝဲဒၣ် drone လၢအသီ, ဒီး drone သ့ၣ်တဖၣ်အံၤန့ၣ် မ့ၢ် drone လၢအယူၤတၢ်ယံၤ ကသူဝဲဒၣ်လၢဒုးယၤလၢတၢ်တဘျီညါအံၤစ့ၢ်ကီးန့ၣ်လီၤ. အဝဲန့ၣ်ဒုး ပှဲၤကံပှဲၤကီလီၤ, ယတဲညီလိၤလိၤလီၤ. အဃိသတးဒီးန့ၣ် ပထံၣ်ဘၣ်လၢအပူၤကွံာ် တၢ်ကစီၣ်န့ၣ် ယတဲပၠးဂုာ်တံၤသကိးသ့ၣ်တဖၣ်တဘျီလံ. ပထံၣ်ဘၣ်လၢကရံၣ်နံၤန့ၣ် အဝဲအိးထီၣ်ဝဲဒၣ်တၢ်မၤစၢၤလၢညါအိၣ်တဘျီ, ဘိးဘၣ်ရၤလီၤ ဘိးဘၣ်သ့ၣ်ညါဝဲဒၣ်အပှၤကလုာ် ကရံၣ်နံၤ သွံၣ်အထံ အထံဖိကီၢ်ဖိလၢအိၣ်တပြံပြါသးလၢထံဂုၤကီၢ်ဂၤ လၢကီၢ်ပူၤမ့ၢ်ဂ့ၤ လၢယိၤကီၢ်မ့ၢ်ဂ့ၤ လၢကီၢ်သၢဘ့ၣ်တဘ့ၣ်မ့ၢ်ဂ့ၤ လွံၢ်ဘ့ၣ်တဘ့ၣ်မ့ၢ်ဂ့ၤသ့ၣ်တဖၣ်န့ၣ် အသုဝဲသ့ၣ်တဖၣ်အိးထီၣ်ဝဲဒၣ်တၢ်မၤစၢၤဖဲအပူၤကွံာ်န့ၣ် တဲဝဲဒၣ်မၤစၢၤပှၤ ဒ်သိးဒီး ပကကျိၣ်စ့လၢပဒိးန့ၢ်ဘၣ်သ့ၣ်တဖၣ်န့ၣ် ပကပှ့ၤ drone ဒီးပကဒုးဒုၣ်ဒါအဂီၢ်န့ၣ်လီၤ. ယဆိကမိၣ်သးဘၣ်ဒီးအ drone လၢပတီၢ်ထီသ့ၣ်တဖၣ်လၢကလဲၤသူဝဲဒၣ်လၢ နေပြည်တော် န့ၣ် ကမ့ၢ်ဝဲဒၣ် drone လၢအသုဝဲဒိးန့ၢ်ဘၣ်ဝဲဒၣ်တၢ်မၤစၢၤလၢအပူၤကွံာ်ပာ်ဖျါထီၣ်ဝဲဒၣ်သ့ၣ်တဖၣ်န့ၣ်သ့န့ၣ်လီၤ. ဒီးတမံၤဂ့ၤတလၢ်ဂ့ၤ မ့မ့ၢ်ဘၣ်ဖုးဒ်န့ၣ်သပှၢ်ကတၢၢ်န့ၣ်ဒီးမ့ၢ်တၢ်ဂ့ၤလီၤ. ခါခါအံၤခီန့ၣ်ဒီး drone န့ၣ်မ့ၢ်ဝဲဒၣ် တၢ်ပီးတၢ်လီတခါ လၢဘၣ်တၢ်သူဝဲဒၣ်လၢဒုးယၤတကပၤ ပထံၣ်ဘၣ်လၢကညီကျါနာ်က့ ဘၣ်တၢ်သူစ့ၢ်ကီးဝဲဒၣ်န့ၣ်လီၤ. ဝံၤဘျီန့ၣ် ဒ်သိးဒီးယတဲပာ်စၢၤသုန့ၣ်လီၤ တၢ်ကစီၣ်တခါအံၤကွဲးဝဲဒၣ်တထီဘၣ်, ဒီးတၢ်ကစီၣ်ကွဲးကဒီးဝဲဒၣ်ဆူမဲာ်ညါဒ်အံၤ တဲဝဲဒၣ်ကရံၣ်နံၤ အတၢ်ဆှၢဃီၤဝဲဒၣ်သုးတဘျီညါအံၤန့ၣ် ဟဲသး ဟဲသးလၢတၢ်ဂ့ၢ်ဖဲယတဲမုၢ်ကီၢ်န့ၣ်လီၤ. ဟဲသးဖဲအပူၤကွံာ် ပယီၤသုးသ့ၣ်တဖၣ်န့ၣ် အိၣ်လၢယိၤဒိၣ်ကီၢ်န့ၣ် ဟဲလီၤမ့ၢ်ဆံးအါလၢယတိၢ်တန့ၢ်လၢၤဘၣ်နီၤ ဟဲလီၤဝဲဒၣ်ဂီၢ်မုၢ်ဂီၢ်ပၤလီၤ ဟဲလီၤတိဖျိဝဲဒၣ် ကရံၣ်နံၤအသုးတၢ်ဒီသဒၢတကထၢဝံၤတကထၢ တကထၢဝံၤတကထၢ ဟဲကတုၤဝဲဒၣ်လၢလွဲၢ်ကီၢ်အဝ့ၢ်န့ၣ် လိၣ်က့ၤတကဲလီၤတဲဝဲ. ဖဲန့ၣ်အဆၢကတီၢ်ခါန့ၣ် ကရံၣ်နံၤသုးပာ်ဖှိၣ်သ့ၣ်တဖၣ်န့ၣ် ဘၣ်ကရီရိဖှိၣ်ကဒါက့ၤအသး ကိးဖှိၣ်ကဒါက့ၤအသုး လၢလီၢ်ကဝီၤဂုၤဂၤသ့ၣ်တဖၣ်န့ၣ် မၢဟဲတိစၢၤဒုးစၢၤကဒါက့ၤပှၤတၢ်တဘျီန့ၣ် တဲဝဲတၢ်ဒုးကဲထီၣ် တဲာ်နံၤတဲာ်နၤတဘျုးသီညါ ဒိၣ်ဒိၣ်မုၢ်မုၢ်လီၤတဲဝဲဒၣ်. အဃိသတးဒီးတၢ်တဘျီန့ၣ်ဘၣ်န့ၣ်ဒီး အသုဝဲသ့ၣ်တဖၣ်န့ၣ် ပကတဲတ့ၢ်မးလၢတြီဝဲဒၣ်ပယီၤသုးန့ၢ်ဝဲဒၣ်န့ၣ်လီၤ. အဃိသတးဒီးန့ၣ် လၢအကတၢၢ်န့ၣ် တၢ်ကစီၣ်ကွဲးက့ၤဝဲဒၣ်ဒ်အံၤ, ဟဲသးလၢတၢ်ဂ့ၢ်တခါန့ၣ်အဖီခိၣ်န့ၣ် ယဆိကမိၣ်သးလၢဒုးကဲထီၣ်တၢ်သးတမုာ်ဘၣ် လၢကရံၣ်နံၤသုးသ့ၣ်တဖၣ်အဂီၢ်ဖးဒိၣ်ညါ, ကဲ, နမၤဆိယၤနီၤ နမၤဆိယၤခါခါအံၤ, ယတတဲနီတထံၣ်ဘၣ် ခါခါအံၤ ယကမၤကဒါက့ၤနၤစ့ၢ်ကီး အဃိသတးန့ၣ် တဲဝဲဒၣ် ကရံၣ်နံၤအသုးရ့ၣ်သၢရ့ၣ် 20 မ့ၢ်ကိးမတၤဒ်လဲၣ် 22, 23, 24 သၢရ့ၣ် ပှၤနီၣ်ဂံၢ်ကအိၣ်ဝဲဒၣ် 300 ဃၣ်ဃၣ်အံၤန့ၣ် ဘၣ်တၢ်ဆှၢဃီၤအီၤလၢ နေပြည်တော် အနးဒ့ခံအခိၣ်ထံးတလဲၤလဲၤလံ တဲဝဲဒၣ်, ဒီးတကးဒံးဘၣ် တကးဒံးဘၣ် အကတၢၢ်န့ၣ် တၢ်ကစီၣ်တဲက့ၤဝဲဒၣ်လၢကရံၣ်နံၤအသုးအတၢ်လဲၤဃီၤဝဲဒၣ်ဆူ နေပြည်တော် တဘျီညါအံၤန့ၣ် တမ့ၢ်ထဲကရံၣ်နံၤအသုးတဒူၣ်ဘၣ် ဒီပုၢ်ဒီဝဲၢ်သ့ၣ်, ကလုာ်ဒူၣ်လၢအဂၤ လၢဒုးသကိးတၢ်ဒီးကရံၣ်နံၤအသုးပၣ်ဃုာ်ဝဲဒၣ်လၢတၢ်လဲၤလၢ နေပြည်တော် တဘျီညါအံၤစ့ၢ်ကီးန့ၣ်လီၤ. အဝဲန့ၣ်ဒုး ယဆိကမိၣ်သးဒုးကညီကပၤက့နၤလၢယတၢ်ဆိကမိၣ်မး, တၢ်ကစီၣ်ဒုးတကွဲးဝဲဒၣ်ဘၣ် မ့ၢ်ဖဲလဲၣ်တဒူၣ်လဲၣ်, ဒ်သိးဒီးပသ့ၣ်ညါအသိးန့ၣ် ပှၤလၢအမၤသကိးတၢ်ဒီးကရံၣ်နံၤန့ၣ် ကညီအိၣ်, PDF အိၣ်, ဒီးလီၤဂာ်ဘၣ်ယၤဖဲန့ၣ်န့ၣ် မ့ၢ်ပအိၣ်အဘၣ်ယၤအိၣ်ဃုာ်စ့ၢ်ကီးန့ၣ်လီၤ. ကဲ, ဒီပုၢ်ဒီဝဲၢ်သ့ၣ် ယဆိကမိၣ်သးအသုဝဲလဲၤမ့ၢ်ဘူးထီၣ်ဒီး နေပြည်တော် သပှၢ်ကတၢၢ်န့ၣ်ဒုး ပှၤလၢအဘၣ်ယိၣ်ဘၣ်ဘီတၢ်အဒိၣ်ကတၢၢ်ခဲခါအံၤန့ၣ် ယဆိကမိၣ်သးကမ့ၢ် မင်းအောင်လှိုင် လီၤ. ပှၤဝဲန့ၣ်တၢ်လၢအပူၤကွံာ်န့ၣ် ပှၤသူ drone ပှၤလဲၤတၢၤလီၤတၢ်လီၢ်လၢ ပြင်ဦးလွင် ဖဲအဝဲလဲၤ, ဒီးအဒူၣ်ဖိထၢဖိလဲၤမံဝဲဒၣ် လၢကလဲၤမၤဝဲဒၣ်သင်္ကြန် ဒီးအမုၢ်မိၢ်အပှဲၤဆၢကတီၢ်ခါန့ၣ် မုၢ်ဝါထီၣ်ပှၤတထံၣ် မင်းအောင်လှိုင် လၢၤဒီး စံၣ်ဝဲဒၣ်တပျၢ်ဃီလီၤ. အဃိသတးန့ၣ် ပှၤဝဲန့ၣ်အပျံၤတၢ်, အကလုာ်ဒူၣ်စဲးဃဲးသနာ်က့အပျံၤတၢ်လီၤ. အဃိသတးဒီးန့ၣ် ယဆိကမိၣ်သး တုၤလၢ မင်းအောင်လှိုင် မ့ၢ်နၢ်ဟူတၢ်ကစီၣ်တခါအံၤဘျီန့ၣ်ဒုး ယဆိကမိၣ်သးတမ့ၢ်လၢပှၤကမံလၢ နေပြည်တော် လၢၤဘၣ်. ဘၣ်တဘၣ်ဝံၤထီၣ်တထွဲးဖးယံာ်လံအတဲတဘၣ်ဘၣ်. အဃိသတးဒီးန့ၣ် ဘၣ်ဆၣ်သနာ်က့ဒီး အပတီၢ်လၢ မင်းအောင်လှိုင် န့ၣ်ဒုး အလီၢ်ကျဲအိၣ်ဒီဒူၣ်ပသ့ၣ်ညါ, ကလဲၤမံဘၣ်သးလၢဝ့ၢ်တကူၣ် လၢမော်လမြိုင် လၢမန္တလေး ကွၢ်လၢဘၣ်သးလဲၤလဲၤဝဲဒၣ်သ့လီၤ. လၢအဂီၢ်န့ၣ်ဒုး တၢ်လီၢ်အိၣ်ကီးတီၤဒဲးလီၤ. ဒ်သိးဒီးပသ့ၣ်ညါတ့ၢ်လံအသိး ပယီၤသုးန့ၣ် ခိၣ်ဃာ်ဝဲဒၣ်တၢ်ပူၤ ခူၣ်ဃာ်ဝဲဒၣ်တၢ်ပူၤလၢအခိၣ်နၢ်သ့ၣ်တဖၣ်အဂီၢ်န့ၣ် အိၣ်စ့ၢ်ကီးနီၤ. ကဲဝဲဒၣ်တၢ်ပူၤလၢ ပကတဲတ့ၢ်ဘၣ် တၢ်အိၣ်ကဒုအလီၢ် တၢ်ဃ့ၢ်ပူၤဖျဲးအလီၢ် တ့ဃာ်ဝဲဒၣ်ဃံးဃီဒီကလးအိၣ်ဝဲဒၣ်လီၤ. အဃိသတးဒီးန့ၣ် ယဆိကမိၣ်သး တုၤအခီၣ်မ့ၢ်ကတၢၢ်ဘၣ်ဖုးသပှၢ်ကတၢၢ်န့ၣ် ကလဲၤကၠိခိၣ်သူၣ်လၢတၢ်ပူၤလီၤ. အဝဲန့ၣ်ဒီးတၢ်ကစီၣ်န့ၣ် ကွဲးဃာ်ဝဲဒၣ်တုၤဖဲန့ၣ်လီၤ. အဝဲအံၤ ယဆိကမိၣ်သးလၢမ့ၢ်ဝဲဒၣ်တၢ်ကစီၣ်တခါလၢပကဘၣ်ပာ်သူၣ်ပာ်သးသကိး, ပကဘၣ်ပာ်သူၣ်ပာ်သးသပှၢ်ကတၢၢ်လီၤ. ဘၣ်မနုၤအဃိသတးလဲၣ် ပှၤလဲၤတုၤလၢ ဘူးထီၣ်လၢနေပြည်တော်ညါန့ၣ် တမ့ၢ်လၢပှၤကလဲၤသးဝံၣ်မံပယီၤသုးဘၣ်. ပှၤလဲၤဒ်သိးဒီးပှၤကခးတၢ်လီၤ. ဒ်သိးဒီးပှၤကဟူးဂဲၤလၢဒုးယၤတကပၤလီၤ. ကဲထီၣ်ပာ်ထီၣ်ထဲလဲၣ် ပတသ့ၣ်ညါဘၣ်. ဘၣ်ဆၣ်နာ်က့ဒီး တၢ်လၢအရ့ဒိၣ်ကတၢၢ်ခါခါအံၤ မ့မ့ၢ်လၢယဲဒၣ်ယကစၢ်တဂၤအဂီၢ်န့ၣ်ဒုး ယဟ့ၣ်ဂံၢ်ဟ့ၣ်ဘါအသုဝဲသ့ၣ်တဖၣ်န့ၣ် မျးကယၤပှဲၤပှဲၤလီၤ. ဘၣ်မနုၤအဃိသတးလဲၣ် ပတနၢ်ဟူကလုာ်ဒူၣ်နီတဖုဘၣ်ခါခါအံၤန့ၣ်, နီတဖုဘၣ်လၢဟိးထီၣ်ဟိးထီၣ်ပကလဲၤစဲးဃီၤ နေပြည်တော်လီၤ. တအိၣ်နီတဖုဘၣ်. အိၣ်ဒၣ် KA ကရံၣ်နံၤ ပှၤနီၢ်ဆံးကတၢၢ်လၢကလုာ်ဒူၣ်ခဲလၢာ်အကျါတဖုအံၤန့ၣ်လီၤ. မ့ၢ်တဲလိၤလိၤ ပှၤနီၢ်ဆံးဘၣ်ဆၣ်နာ်က့ဒီးမၤတၢ်အဒိၣ်, ခိၣ်နူာ်ဆံးဘၣ်ဆၣ်နာ်က့ဒီးဆိကမိၣ်တၢ်လၢအဒိၣ်, အဃိသတးဒီးအဝဲအံၤန့ၣ် မ့ၢ်ဝဲဒၣ်ကရံၣ်နံၤအသုးန့ၣ်လီၤ. ကဲ, အဃိသတးဒီးန့ၣ် ပှၤလၢအိၣ်လၢကရံၣ်နံၤကီၢ်, သုမ့မ့ၢ်ကရံၣ်နံၤအသွံၣ်အထံသ့ၣ်တဖၣ်န့ၣ် သုဘၣ်ပာ်ကဖၢလၢသုသးလၢသုသုးမုၢ်သံၣ်ဘိသ့ၣ်တဖၣ်အိၣ်ဒီးတၢ်ဂုာ်ကျဲးစၢးအဲၣ်ဘၣ်ထံအဲၣ်ဘၣ်ကီၢ် ထဲထဲအံၤညါန့ၣ် သုကဘၣ်ဟ့ၣ်ဂံၢ်ဟ့ၣ်ဘါအီၤမျးကယၤပှဲၤပှဲၤလီၤ. သုကျိၣ်သုစ့မ့ၢ်အိၣ်န့ၣ် ယဆိကမိၣ်သးမၤစၢၤတခီ မၤဘူၣ်တခီ တမ့ၢ်တၢ်လၢအကမၣ်ဘၣ်. အဝဲအံၤန့ၣ် မ့ၢ်ဝဲဒၣ် သုသုးမုၢ်သံၣ်ဘိ လၢအိၣ်ဒီးတၢ်သူၣ်ဆူၣ်သးဂဲၤ လၢကမၤန့ၢ်က့ၤထံကမၤန့ၢ်က့ၤကီၢ်သပှၢ်ကတၢၢ်န့ၣ်လီၤ. အဝဲအံၤမ့ၢ်ဝဲဒၣ် တၢ်ကစီၣ်လၢတဂီၤညါအံၤခံခါတခါ လၢဒုးသ့ၣ်ညါတံၤသကိးသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.